အိၣ်ဆူၣ်လၢ်ကီတဂၢၢ်လီၤ တၢ်ကုၢ်ကုၢ် channel မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီမုၣ်ခွါ ယပှၤကလုာ်ကညီပိာ်စီၤသ့ၣ်ကိးဂၤဒဲး တူၢ်လိာ်သးဒီးယၤတၢ်ကုၢ်ကုၢ်, ယတၢ်ဂီၤမူ EP တ EP န့ၣ် ယအဲၣ်ဒိးပာ်ဖျါထီၣ်ယတၢ်ထံၣ်နီတစဲးဖိ, ယဆိကမိၣ်သးန့ၣ် ဘၣ်ဆဲးဘၣ်ဃးဝဲလိာ်သးဒီး ထံဂုၤကီၢ်သဲး ထံကီၢ်အဂ့ၢ်အကျိၤသ့ၣ်မတၤတဖၣ်အံၤန့ၣ် ယတမၤပၣ်ဃုာ်ပၣ်ဂီၢ်ယသးလၢၤဘၣ်. တမၤပၣ်ဃုာ်ပၣ်ဂီၢ်လၢသးလၢၤဘၣ်ဒီး အဝဲတၢ်န့ၣ် နကဒုၣ်ဒီးနဒုၣ်တန့ၢ်က့ၤဘၣ်. အဝဲလဲၤသးဒ်သိးလၢ နအီသံး နညီနုၢ်တသံး, နညီနုၢ်တသံး, မုၢ်တနံၤဒီးနတဲလိာ်သးလၢနကဒုၣ်သံး, နဒုၣ်သံးဘၣ်ဆၣ်နအိၣ်န့ၣ်တအါနံၤအါသီဘၣ်ဒီး နကက့ၤအီဘၣ်သးဒီး အဝဲလဲၤသးဒ်န့ၣ်. အဃိန့ၣ် ယဆိကမိၣ်သးသီခါန့ၣ် ဘၣ်ဆဲးဘၣ်ဃးလိာ်သးဒီးထံကီၢ်သဲးသ့ၣ်မတၤတဖၣ်အံၤန့ၣ် အဝဲ အတလၢထီၣ်ပှဲၤထီၣ် အတပှဲၤထီၣ်ပူၤလၢၤဘၣ်. ယဆိကမိၣ်သးယတမၤဃုာ်မၤဂီၢ်လၢၤဘၣ်, တမၤဃုာ်မၤဂီၢ်လၢၤဘၣ်ဒီး အဝဲ နၢ်ဟူဘၣ်ဒီးဒၢ လ့ၤပရၢဖိတဘ့ၣ် အဝဲ ပှၤတကျးအဝဲအိၣ်ဝဲဒၣ်လၢ KNU အတၢ်ပၢတၢ်ပြးပူၤ အဝဲကွဲးထုးထီၣ်ဝဲဒၣ်လ့ၤပရၢဖိတဘ့ၣ်အဂ့ၢ်အကျိၤဒီး မိၣ်သးတဲဒီးက့ၤ တၢ်လၢ KNU အဝဲထုးထီၣ်ဝဲဒၣ်လ့ၤပရၢဖိတဘ့ၣ်န့ၣ်ဒီး ယဆိကမိၣ်သးကညီဖိ အိၣ်ဒီဒူၣ်ဒီထၢလံလၢအသုကသ့ၣ်ညါဘၣ်ဝဲဒၣ်လၢအသုကနၢ်ဟူဘၣ်ဝဲဒၣ်လံနီၤ. တၢ်မ့ၢ်သး လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါန့ၣ် ဒ်သိးလၢယမ့ၢ်ကညီဖိတဂၤအသိးန့ၣ်ဒီး ယကပာ်ဖျါထီၣ်ယတၢ်ထံၣ် ယကပာ်ဖျါထီၣ်ယတၢ်ကွၢ်ကၠိဖျါ လၢ KNU အတၢ်ကွဲးထုးထီၣ်ဝဲဒၣ်လ့ၤတဘ့ၣ်န့ၣ် အဂ့ၢ်အကျိၤနီတစဲးဖိ, ယတဲဒၣ်အံၤဒီး အဝဲမ့ၢ်တလ့ၤ အဝဲမ့ၢ်တပျၢ် မ့ၢ်အိၣ်စ့ၢ်ကီး ဟ့ၣ်ဝံသးစူၤဘၣ် မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါသ့ၣ်ကိးဂၤဒဲး, ယတဲဒၣ်အံၤ အကမူးကမၣ်မ့ၢ်အိၣ်န့ၣ်ဒီး ဟ့ၣ်ဝံသးစူၤဘၣ်နသုကိးဂၤဒဲး တချုးလၢယတဲဒံးဘၣ်ခါအံၤဒီး ဟ့ၣ်ဝံသးစူၤဆိဘၣ်ယၤ, တၢ်လၢယကတဲန့ၣ် အိၣ်ဝဲဒၣ်ဒ်အံၤ, တၢ်လၢ KNU အဝဲ ကွဲးထုးထီၣ်ဝဲဒၣ်လ့ၤတဘ့ၣ် နီၢ်ကီၢ်န့ၣ် တမ့ၢ် KNU ဘၣ်နီၤ, တၢ်လၢ KNU န့ၣ် အတၢ်သိၣ်တၢ်သီအိၣ်ဒ်န့ၣ်တမ့ၢ်ဘၣ်. တၢ်လၢပှၤကွဲးထုးထီၣ်လ့ၤတကျါန့ၣ် အတမ့ၢ် KNU ဘၣ်. အဝဲကဲဝဲဒၣ်ပှၤအိၣ်ဝဲဒၣ်လၢ KNU ပူၤ လၢအသုနီၢ်ကစၢ်ကိးလီၤသးလၢအသုကဲခိၣ်ကဲနၢ် သ့ၣ်မတၤတဖၣ်န့ၣ်, ဒီးပကဘၣ်ကိးလၢ KNU, ပမ့ၢ်တကိးလၢ KNU ဘၣ်ဒီး ပမ့ၢ်ကိးလၢပှၤမံၤပှၤသၣ်ဒီး အဝဲလဲၤသးဒ်သိးလၢ ပကဲပှၤဖိသၣ်တဂၤ ပလဲၤကိးပှၤသးပှၢ်အမံၤအသၣ်ဒ်န့ၣ်ဒီး တဂ့ၤဘၣ်, အဝဲတလီၤအဲၣ်လီၤကွံဘၣ်. အဃိန့ၣ်ဒီး ပကဘၣ်ကိးလၢ KNU လီၤ. တၢ်လၢ KNU အဝဲထုးထီၣ်လ့ၤပရၢဖိတဘ့ၣ်န့ၣ် အဝဲတဲဝဲဒၣ်လၢ တၢ်လၢ KTLA အတၢ်ဖံးတၢ်မၤအကျိၤအကျဲန့ၣ် ဒီး KNU အတၢ်ဖံးတၢ်မၤအကျိၤအကျဲန့ၣ် အတလီၤပလိာ်လိာ်သးဘၣ်, ကျဲတဂၤတဘိလီၤ. အဃိန့ၣ်ဒီး တၢ်လၢ KTLA သ့ၣ်မတၤတဖၣ်အံၤန့ၣ် ပတူၢ်လိာ်တသ့ဘၣ်. ဒီးတၢ်လၢ KTLA အတၢ်ဖံးတၢ်မၤသ့ၣ်မတၤတဖၣ်အံၤန့ၣ် အတဘၣ်ထွဲလိာ်သးဒီး KNU အတၢ်ဖံးတၢ်မၤနီတစဲးဘၣ်. အဝဲ KNU န့ၣ် အဝဲတဲဝဲဒၣ်ဒ်န့ၣ်, မ့မ့ၢ်လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါဒီး အမ့ၢ်လီၤဝဲန့ၣ်, တၢ်လၢ KTLA အတၢ်ဖံးတၢ်မၤဒီး KNU အတၢ်ဖံးတၢ်မၤန့ၣ် အတလီၤပလိာ်လိာ်သးဘၣ်. အလဲၤဝဲဒၣ်ကျဲတဂၤတဘိလီၤ. အလဲၤသးဒ်သိးလၢထံတသိလီၤ. အကွၢ်လိာ်သးဆါမးလီၤ. တၢ်မ့ၢ်သး ယအဲၣ်ဒိးတဲဘၣ်သးဒ်အံၤ, တၢ်လၢ KNU အဝဲထုးထီၣ်လ့ၤ အဝဲတဲဒၣ်ဒ်န့ၣ်, အဝဲလီၤဂာ်ဘၣ်ယၤဒ်သိးလၢ KNU န့ၣ် အဝဲကမၤလီၤပြံပြါက့ၤတၢ်, အဝဲကမၤလီၤပီၢ်အါထီၣ်က့ၤတၢ် ဒ်န့ၣ်လီၤ. တၢ်လၢ KNU န့ၣ် အတမ့ၢ်ကရၢမိၢ်ပှၢ်လၢအကဝးဖှိၣ်ဝးတံၢ်က့ၤတၢ်, ပှၤလၢအလီၤပြံပြါအလီၤဖးသ့ၣ်မတၤတဖၣ်န့ၣ် လၢအကထုးဖှိၣ်ရိဖှိၣ်ဝဲဒၣ်န့ၣ် တမ့ၢ်လၢၤဘၣ်. တၢ်လၢ KNU အဝဲထုးထီၣ်လ့ၤဖိတဘ့ၣ်န့ၣ် အခီပညီန့ၣ်ဒ်န့ၣ်, နီၢ်ကီၢ်န့ၣ် တၢ်လၢ KNU န့ၣ် အတၢ်သိၣ်တၢ်သီအိၣ်ဒ်န့ၣ်တမ့ၢ်ဘၣ်. တၢ်လၢ KNU န့ၣ် အတၢ်သိၣ်တၢ်သီအိၣ်ဝဲဒၣ်လၢ ပကညီဖိအတဃူအတဖိးဘၣ်, ပကညီဖိအိၣ်ဂၤကၠိၣ်ဂၤလိၣ်, ဒ်သိးလၢပကညီဖိအကဃူထီၣ်အကဖိးထီၣ်န့ၣ်ဒီး တၢ်ဒုးအိၣ်ထီၣ်ဝဲဒၣ် KNU, ပကညီဖိခဲလၢာ်ခဲဆ့ ပအိၣ်ဖိစီၤဖိ အိၣ်လၢမုၢ်နုာ် အိၣ်လၢမုၢ်ထီၣ် အိၣ်လၢကလံၤစိး အိၣ်လၢကလံၤထံး အိၣ်လၢကစၢၢ်ခိၣ် အိၣ်လၢကစၢၢ်ခီၣ်ထံး ခဲလၢာ်ခဲဆ့န့ၣ် ပမ့ၢ်ဝဲဒၣ် KNU, ပခီၣ်ထံးခီၣ်ဘိန့ၣ် အိၣ်ဝဲဒၣ်ဖဲ KNU, တၢ်လၢ KNU န့ၣ်ဒ်န့ၣ်, တၢ်မ့ၢ်သးပှၤလၢအအိၣ်ဝဲဒၣ်လၢ KNU အပူၤလၢ အပာ်လီၤသးအကဲခိၣ်ကဲနၢ်အခဲအံၤသ့ၣ်မတၤတဖၣ်န့ၣ်ဒီး ဒီးလၢအသုတၢ်ဖံးတၢ်မၤန့ၣ် အဝဲတလိၤတဃီၤလိာ်သးဒီး KNU တၢ်ဖံးတၢ်မၤဘၣ်. အခီပညီန့ၣ် အသုမၤဟးဂီၤမၤလီၤပှီၢ်ဝဲဒၣ် KNU န့ၣ်မး. တၢ်လၢ KNU အတၢ်ဖံးတၢ်မၤဒီး KTLA အတၢ်ဖံးတၢ်မၤ တလီၤပလိာ်လိာ်သးဘၣ်န့ၣ် မ့ၢ်လၢယတဂၤတၢ်ထံၣ်ကၠိန့ၣ်ဒ်အံၤ, တၢ်လၢ KNU အတၢ်ဖံးတၢ်မၤန့ၣ် KNU န့ၣ် အဝဲဂဲၤလိာ်ဝဲဒၣ်လၢတၢ်မုာ်တၢ်ခုၣ်အကျိၤအကျဲ, တၢ်မုာ်တၢ်ခုၣ်လၢ KNU အဂဲၤလိာ်ဝဲဒၣ်တခါန့ၣ် တမ့ၢ်လၢ ပကညီဖိန့ၣ် အကအိၣ်ဖးထီၣ်သးဒီး ပှၤပယီၤဖိ, ဒီးပကညီဖိကဒိးန့ၢ်ဘၣ်ထံ ကဒိးန့ၢ်ဘၣ်ကီၢ်, ဒီးတၢ်လီၢ်တၢ်ကျဲလၢပကညီဖိအိၣ်ဝဲဒၣ်သ့ၣ်မတၤတဖၣ်န့ၣ် ထံကီၢ်ဟီၣ်ခိၣ်ချၢသကုၤဆးဒးအံၤန့ၣ် ကသ့ပာ်ပနီၣ်ဝဲဒၣ်ထံကီၢ်တဘ့ၣ်န့ၣ် မ့ၢ်ဝဲဒၣ်ပကညီကီၢ်, ဒီးတၢ်ခဲလၢာ်ခဲဆ့ အဝဲဟဲကဲထီၣ်သးလၢပကညီအတၢ်လီၢ်တၢ်ကျဲပူၤသ့ၣ်မတၤတဖၣ်န့ၣ် ပကညီဖိလီၤကဘၣ်ဟံးန့ၢ်ဝဲဒၣ်အဂ့ၢ်အဝီ, ပကညီဖိလီၤကဘၣ်စံၣ်ညီၣ်ပီးရီဝဲဒၣ်, ဒီးပကညီဖိလီၤကဘၣ်ဘီစဲဝဲဒၣ်, တဘၣ်ဆဲးတဘၣ်ဃၣ်ဝဲလိာ်သးဒီးထံကုာ်ကီၢ်ဂၤနီတကဲးဘၣ်န့ၣ် KNU အဂဲၤလိာ်ဝဲဒၣ်ဒ်န့ၣ်တမ့ၢ်ဘၣ်. တၢ်လၢ KNU အဝဲဂဲၤလိာ်ဝဲဒၣ်လၢတၢ်မုာ်တၢ်ခုၣ်အကျိၤအကျဲအံၤန့ၣ် အခီပညီန့ၣ် အသုကအိၣ်ယီကျဲကျီသးဒီး ပယီၤတပူၤဃီလီၤန့ၣ်. အသုမ့ၢ်အိၣ်ယီကျဲကျီသးဒီးပယီၤတပူၤဃီဘၣ်ဆၣ် အသုမ့ၢ်ဒိးန့ၢ်ဘၣ်ဝဲဒၣ်တၢ်မုာ်တၢ်ခုၣ်, ဒီးအသုမ့ၢ်ဟးဘၣ်ဝဲဒၣ်ဘျ့ဘျ့ဆှီဆှီ, အသုမ့ၢ်ဟးဘၣ်ဝဲဒၣ်ခုၣ်ခုၣ်ယုၢ်ယုၢ်ဒီး အသုမ့ၢ်မၤအီၣ်ဘၣ်ဝဲဒၣ်မူကျိၤဝဲၤကွာ် ခုၣ်ခုၣ်ကဘၣ်ဘၣ်လၢတၢ်မၤစံၣ်စိၤတၢ်မၤပ့ၤပူၤ အသုမ့ၢ်တအိၣ်နီတမံၤမံၤဘၣ်န့ၣ်ဒီး အသုပာ်ယိၤဝဲဒၣ်တၢ်မုာ်တၢ်ခုၣ်လၢအသုဂီၢ်န့ၣ်လီၤ. တၢ်မုာ်တၢ်ခုၣ်လၢ KNU အသုကဂဲၤလိာ်ဝဲဒၣ်အခါအံၤန့ၣ် တမ့ၢ်လၢ ကညီဖိကိးဂၤဒဲးန့ၣ် ကပာ်ဂၢၢ်ပာ်ကျၢၤဝဲဒၣ်သ့န့ၣ် တမ့ၢ်ဘၣ်. တၢ်လၢ KNU အတဲဝဲဒၣ်လၢအကဂဲၤလိာ်ဝဲဒၣ်လၢတၢ်မုာ်တၢ်ခုၣ်အခါအံၤန့ၣ် အဃိန့ၣ်ဒီး တၢ်လၢ KNU အဂဲၤလိာ်တၢ်သ့ၣ်မတၤတဖၣ်န့ၣ် ပမ့ၢ်ကွၢ်ထံကွၢ်ဆးဒီးဃဲဃဲန့ၣ် အဝဲလဲၤသးဒ်သိးလၢ KNU န့ၣ် အဝဲမၤလီၤပှီၢ်ကွံာ်ဝဲဒၣ် KNU အကရၢလံ. KNU အဟံၣ်အဃီသ့ၣ်မတၤတဖၣ်န့ၣ် ပှၤလၢအအိၣ်ဝဲဒၣ်လၢ KNU အတၢ်ပၢတၢ်ပြးပူၤသ့ၣ်မတၤတဖၣ်န့ၣ် အသုမၤလီၤပှီၢ်ကွံာ်ဝဲဒၣ်လံ. ပကဂဲၤလိာ်တၢ်ဒီတက့ၢ်, ပကိးလိာ်သးပကဲပှၤကညီ ပတဲလိာ်သးပကဲပှၤကညီဒီး ပကအိၣ်စဲးအိၣ်ဖးထီၣ်သးဒီးပဒုၣ်ပဒါမးတသ့ဘၣ်ဒီး KNU န့ၣ် ပကပာ်ယိၤမၤမတၤဒုလဲၣ်. မ့ၢ်ဧါ, ဒီးပကညီသုးမုၢ်ဒိၣ်သ့ၣ်မတၤတဖၣ်န့ၣ် အကအိၣ်က့ၤန့ၣ် အဘျုးအဖှိၣ်အိၣ်မနုၤလဲၣ်. တၢ်တဖၣ်န့ၣ် ကညီဖိသ့ၣ်ကိးဂၤဒဲး နသုဆိကမိၣ်ကွၢ်ဒ်အံၤ. အဃိန့ၣ် တၢ်လၢ KNU အကဂဲၤလိာ်တၢ်လၢတၢ်မုာ်တၢ်ခုၣ်အခါအံၤန့ၣ် အဝဲလဲၤသးဒ်သိးလၢ ပှၤလၢအအိၣ်ဝဲဒၣ်လၢ KNU အတၢ်ပၢတၢ်ပြးပူၤသ့ၣ်မတၤတဖၣ်န့ၣ် အသုကမၤလီၤပှီၢ်ကွံာ်ဝဲဒၣ် KNU အဟံၣ်အဃီအကရၢတဖျၢၣ်န့ၣ်လီၤ. ဒီးဘၣ်မနုၤအဃိလၢ အသုကဘၣ်မၤလီၤပှီၢ်ဝဲဒၣ် KNU အကရၢန့ၣ်လဲၣ်. ဒီးပှၤတဖၣ်န့ၣ်ဒီး အဝဲလဲၤတရံးတရိးသးဒီးမတၤတဂၤလဲၣ်. ပကဘၣ်ကွၢ်ထံကွၢ်ဆးဝဲဒၣ်လၢန့ၣ် ဒီးပှၤတဖၣ်န့ၣ် ဘၣ်မနုၤဃိလၢအဝဲကဘၣ်မၤလီၤပှီၢ်က့ၤဝဲဒၣ် KNU အတၢ်ကရၢကရိန့ၣ်လဲၣ်. တၢ်လၢပှၤတဖၣ်န့ၣ် အသုတၢ်မုၢ်လၢ်ကွၢ်စိန့ၣ် ကဘၣ်မၤလီၤဘျဲး ကဘၣ်မၤလီၤဘှ့ၣ်က့ၤဝဲဒၣ်ပကညီတကလုာ်အံၤန့ၣ်လီၤ. ဘၣ်မနုၤအဃိလၢအသုကဘၣ်မၤလီၤမၢ်ကွံာ် ဘၣ်မနုၤအဃိလၢအသုကဘၣ်မၤလီၤဘှ့ၣ်က့ၤဝဲဒၣ်ပကညီတကလုာ်အံၤလဲၣ်. ပကညီလီၤဘှ့ၣ်က့ၤမ့ၢ်လၢာ်ဘျီန့ၣ်ဒီး အဝဲ ပကညီအထံအကီၢ် ပကညီအတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ်ဒီး ကကဲထီၣ်ဝဲဒၣ်အတၢ်လီၢ်တၢ်ကျဲမုၢ်မုၢ်နီၢ်နီၢ်ထံထံဆးဆးန့ၣ်လီၤ. အခဲအံၤန့ၣ် အသုမၤလီၤဘှ့ၣ်ဝဲဒၣ် အသုမၤလီၤမၢ်ဝဲဒၣ်န့ၣ်ဧါ. အခဲအံၤန့ၣ် အသုမၤလီၤဘှ့ၣ်ဝဲဒၣ်တနံၣ်ဘၣ် အသုမၤလီၤမၢ်ဝဲဒၣ်တနံၣ်ဒံးဘၣ် ဘၣ်ဆၣ် 80 မျးကယၤ 90 မျးကယၤန့ၣ် အသုမၤဝဲဒၣ်န့ၣ်လံ. ပကညီဖိ အခဲအံၤန့ၣ် အါတက့ၢ်လၢအဝဲတဲက့ၤပကညီအကျိာ်တဘၣ်လၢၤဘၣ်လီၤ. ပကညီဖိ အခဲအံၤန့ၣ် အါတက့ၢ်လၢပကညီဖိန့ၣ် အတသ့က့ၤပကညီအလံာ်အလဲၢ်လၢၤဘၣ်လီၤ. ပကညီဖိ အါတက့ၢ်လၢအတသ့ၣ်ညါက့ၤပကညီအတၢ်စံၣ်စိၤတဲစိၤလၢၤဘၣ်လီၤ. တၢ်န့ၣ် နကဲပှၤကညီ နတသ့ပှၤကညီအကျိာ်အကျဲလၢၤဘၣ်ဘျီန့ၣ် နၤန့ၣ် တမ့ၢ်ပှၤကညီလၢၤဘၣ်. အဃိန့ၣ် နၤန့ၣ် တုၤလၢနမ့ၢ်တမ့ၢ်ပှၤကညီလၢၤဘၣ်ဘျီန့ၣ် အခီပညီန့ၣ် ပကညီန့ၣ် လီၤပျံၤပျါ လီၤဘျဲးလီၤဘှ့ၣ်လံန့ၣ် တုၤလၢပကညီလီၤဘှ့ၣ်မ့ၢ်လၢာ်ဘျီန့ၣ်ဒီး ပကညီအထံအကီၢ် ပကညီအတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အဝဲကဲထီၣ်ဝဲဒၣ် ပယီၤအတၢ်လီၢ်တၢ်ကျဲထံထံဆးဆးန့ၣ်လီၤ. နီၢ်ကီၢ်န့ၣ် ထံကီၢ်လၢပအိၣ်အပူၤခဲအံၤတဘ့ၣ် ပှၤကိးဝဲဒၣ်လၢကီၢ်ပယီၤန့ၣ် အတမ့ၢ်ကီၢ်ပယီၤဘၣ် မ့ၢ်ဝဲဒၣ်ကီၢ်ကညီလီၤ. တၢ်မဲာ်သးအဝဲအိၣ်ဝဲဒၣ်လၢပယီၤအစုပူၤန့ၣ်သ့ၣ်ဃီလီၤ. အဃိန့ၣ်ဒီး ဒ်သိးလၢကကဲထီၣ်ဝဲဒၣ်ပယီၤအထံအကီၢ်ထံထံဆးဆးန့ၣ် ပှၤလၢအအိၣ်ဝဲဒၣ်လၢ KNU အတၢ်ပၢတၢ်ပြးပူၤသ့ၣ်မတၤတဖၣ်န့ၣ် ကြၢးစၢး ဟ့ၣ်ဂံၢ်ဟ့ၣ်ဘါဝဲဒၣ်ပယီၤ, ကြၢးစၢးမၤလီၤပှီၢ်ဝဲဒၣ် KNU အတၢ်ကရၢကရိ, KNU အတၢ်ကရၢကရိလီၤပှီၢ်ကွံာ်မ့ၢ်လၢာ်ဘျီန့ၣ်ဒီး အသုန့ၣ်ဒီး ဆိကမိၣ်ဝဲဒၣ် အသုကဒိးန့ၢ်ဘၣ်ဝဲဒၣ် ဒ်သိးလၢပယီၤအၢၣ်လီၤအီလီၤအသးဒီးသုန့ၣ် တၢ်လၢပစူးအီၣ်နါအီၣ်ပယီၤအံၤမ့ၢ် အကၠိဒီးအကၠိ အဃးဒီးအဃးလံ ပတၢ်မုၢ်လၢ်ကွၢ်စိန့ၣ် တလၢထီၣ်ပှဲၤထီၣ်နီတဘျီဘျီဘၣ်န့ၣ် ဘၣ်ဒီးအသုတတူၢ်မုာ်ဒံးဘၣ်. စးထီၣ်လၢအီၣ်ဆၣ်လဲၤဟံးန့ၢ် ထံကီၢ်တၢ်သဘျ့ခါန့ၣ် ပှၤကညီန့ၣ် လဲၤနါအီၣ်ဘၣ်ဖုးအီၣ်ဆၣ်န့ၣ် တုၤလၢအခဲအံၤန့ၣ် ပှၤကညီအထံအကီၢ်န့ၣ် ကဘၣ်ကဲထီၣ်သးပယီၤအထံအကီၢ်န့ၣ် ဘၣ်ဒီးပှၤတဖၣ်န့ၣ် အသုတတူၢ်မုာ်ဒံးဘၣ်. မ့ၢ်ဝံၤတၢ်ဘျီန့ၣ် ပကက့ၤကွၢ်ကဒါလီၤလၢ KTLA အတၢ်ဖံးတၢ်မၤ, KTLA အတၢ်ဖံးတၢ်မၤအကျိၤအကျဲန့ၣ် အဝဲတမ့ၢ်တဘိဃီဒီး KNU အတၢ်ဖံးတၢ်မၤအကျိၤအကျဲန့ၣ်ဘၣ်လဲၣ်. တၢ်လၢ KTLA အတၢ်ဖံးတၢ်မၤအကျိၤအကျဲန့ၣ် KTLA န့ၣ် အဝဲဖံးမၤဝဲဒၣ်ဒ်အံၤ, KTLA အဖံးမၤဝဲဒၣ်ဒ်သိးလၢယတဂၤ တၢ်ဆိကမိၣ်န့ၣ်နီၤ, ဒ်သိးလၢယတဂၤတၢ်ထံၣ်ကၠိဒီးယတဂၤတၢ်ဆိကမိၣ်ယကွၢ်ကၠိဖျါန့ၣ် KTLA န့ၣ် အဖံးအမၤဝဲဒၣ်ဒ်အံၤ, တၢ်လီၢ်တၢ်ကျဲလၢပကညီဖိအိၣ်ဝဲဒၣ်သ့ၣ်မတၤတဖၣ်န့ၣ် ဟီၣ်ခိၣ်ချၢထံကီၢ်ကိးဘ့ၣ်ဒဲး သကုၤဆးဒးအံၤန့ၣ် ကသ့ပာ်ပနီၣ်ဝဲဒၣ်တၢ်လီၢ်တခါန့ၣ် မ့ၢ်ဝဲဒၣ်ပကညီထံပကညီကီၢ်, ဒီးတၢ်လၢအဝဲဟဲကဲထီၣ်သးလၢပကညီထံလီၢ်ကီၢ်ပူၤသ့ၣ်မတၤတဖၣ်န့ၣ် ပကညီဖိလီၤကဘၣ်ဟံးန့ၢ်ဝဲဒၣ်အဂ့ၢ်အဝီ, ပကညီဖိလီၤကဘၣ်စံၣ်ညီၣ်ပီးရီဝဲဒၣ်, ပကညီဖိလီၤကဘၣ်ကူစါယါဘျါဝဲဒၣ်, ဒီးပကညီဖိလီၤကဘၣ်ဘီဆှၢက့ၤဝဲဒၣ်, တဘၣ်ဆဲဒီးပှၤထံဂုၤကီၢ်ဂၤနီတဘ့ၣ်ဘ့ၣ်ဘၣ်. ပကညီဖိအတၢ်ဂ့ၢ်န့ၣ် ပကညီဖိလီၤကဘၣ်ဘီဆှၢက့ၤဝဲဒၣ်. တၢ်လၢ KTLA န့ၣ် အဝဲဂဲၤလိာ်ဝဲဒၣ်ဒ်န့ၣ် တမ့ၢ် KTLA အဝဲဂဲၤလိာ်ဝဲဒၣ်လၢတၢ်မုာ်တၢ်ခုၣ်န့ၣ်တမ့ၢ်ဘၣ်. တၢ်လၢတၢ်မုာ်တၢ်ခုၣ်လၢ KTLA အဂဲၤလိာ်ဝဲဒၣ်န့ၣ် အခီပညီန့ၣ် တၢ်ခဲလၢာ်ခဲဆ့ ဒ်သိးလၢပမုၢ်လၢ် ဒ်သိးလၢပတၢ်အဲၣ်ဒိးမ့ၢ်လၢထီၣ်ပှဲၤထီၣ်န့ၣ် တၢ်မုာ်တၢ်ခုၣ်လၢ ပအဲၣ်ဒိးန့ၣ်န့ၣ် ပနီၢ်ကစၢ်သူၣ်ထီၣ်ဒီးပနီၢ်ကစၢ်န့ၣ် ပသူၣ်ထီၣ်ဝဲဒၣ်သ့လီၤ. တၢ်လၢ KNU အဝဲဂဲၤလိာ်ဝဲဒၣ်တၢ်မုာ်တၢ်ခုၣ်အခဲအံၤန့ၣ် အခီပညီန့ၣ် တၢ်မုာ်တၢ်ခုၣ်အိၣ်လၢပှၤဟံၣ်ပူၤသ့ၣ်ဝဲလဲၣ်. မ့ၢ်ဧါ, ဒ်သိးလၢနကမၤလၤကပီၤတၢ်န့ၣ် ဒ်သိးလၢကညီဖိဟးမၤလၤကပီၤတၢ်န့ၣ် ခဲအံၤန့ၣ် နံၣ်ထီၣ်သီတဘျီယ့ၤ မၤလၤကပီၤ ပှၤဒူပှၤဃိၤဒီး တနံၣ်တဘျီမ့ၢ်ယ့ၤ လၢပှၤဟံၣ်ပူၤယၤတၢ်န့ၣ် လၢပှၤထံလီၢ်ကီၢ်ပူၤန့ၣ် ပကိးဒၣ်န့ၣ် တၢ်မုာ်တၢ်ခုၣ်န့ၣ် ဝဲလဲၤသးဒ်န့ၣ် တၢ်မုာ်တၢ်ခုၣ်လၢပှၤဟံၣ်ပူၤ, ဒီးတၢ်မုာ်တၢ်ခုၣ်လၢပှၤဟံၣ်ပူၤဒီး နမၤအါဘျီအါဘျီဒီး ပှၤဟံၣ်ကစၢ်မ့ၢ်တဟ့ၣ်ဒုးနၤတၢ်ပျဲဘၣ်ဒီး နမၤကသ့ဧါ. အဃိန့ၣ် တၢ်လၢ KNU အသုကမၤဝဲဒၣ်တၢ်မုာ်တၢ်ခုၣ်န့ၣ် အခီပညီဒ်န့ၣ် တမ့ၢ်လၢအသုကမၤဝဲဒၣ်တၢ်မုာ်တၢ်ခုၣ်လၢကညီဖိကိးဂၤဒဲး ကပာ်ဂၢၢ်ပာ်ကျၢၤဝဲဒၣ်သ့န့ၣ် တမ့ၢ်ဘၣ်. အဃိန့ၣ်ဒီး တၢ်လၢ KNU အတၢ်ဖံးတၢ်မၤအကျိၤအကျဲ ဒီး KTLA အတၢ်ဖံးတၢ်မၤအကျိၤအကျဲန့ၣ် တဂၤတဘိလီၤ. တလီၤပလိာ်လိာ်သးဘၣ်. သိဒီးထံလီၤဝဲန့ၣ် တၢ်လၢ KNU တဲဝဲဒၣ် KTLA အတၢ်ဖံးတၢ်မၤအကျိၤအကျဲဒီး KNU အတၢ်ဖံးတၢ်မၤအကျိၤအကျဲတလီၤပလိာ်လိာ်သးဘၣ်န့ၣ် ဝဲန့ၣ်ယတူၢ်လိာ်သ့လီၤဝဲန့ၣ်. မ့မ့ၢ်လၢကညီဖိ ဘီၣ်ဘီၣ်ပှၤပှၤဒိၣ်ဒိၣ်ဆံးဆံးမုၢ်မုၢ်ခွါခွါသ့ၣ်ကိးဂၤဒဲး မ့ၢ်လၢနသုတၢ်ထံၣ်ကၠိ မ့ၢ်လၢနသုတၢ်ကွၢ်ကၠိဖျါန့ၣ်ဒီး ဖျါဘၣ်နသုဒ်လဲၣ်. မ့ၢ်ဝံၤတၢ်ဒီး ယအဲၣ်ဒိးတဲဘၣ်သး ဘၣ်ဆဲးဘၣ်ဃးဝဲလိာ်သးဒီးသုးမုၢ်ဒိၣ်နီတစဲးဖိ, သုးမုၢ်ဒိၣ်သ့ၣ်ကိးဂၤဒဲး တၢ်လၢ KNU အဝဲထုးထီၣ်ဝဲဒၣ်လံာ်ပရၢဖိတဘ့ၣ်အံၤန့ၣ် နသုသူၣ်သးတဘၣ်လိၣ်ဒ့ဒီဘၣ်. တၢ်တခါန့ၣ် အိၣ်ဝဲဒၣ်လၢနသုနီၢ်ကစၢ်တၢ်ဆၢတဲာ်ပူၤန့ၣ်လီၤ. တၢ်လၢ KNU အဝဲထုးထီၣ်ဝဲဒၣ်လံာ်တဘ့ၣ်အံၤ ဒီးနသုထံၣ်ထွဲ ဒ်သိးလၢ KNU အခံန့ၣ်ဒ်လဲၣ်. နသုမ့ၢ်ထံၣ်ထွဲဝဲဒၣ်လၢ KNU အထုးထီၣ်လံာ်တဘ့ၣ်အံၤန့ၣ် မ့ၢ်ဝဲဒၣ်လၢအဂ့ၤအဝါ မ့ၢ်ဝဲဒၣ်အကဲဘျုးကဲဖှိၣ်လၢနသုဂီၢ်န့ၣ်ဒီး နသုကပျးထီၣ်ဝဲဒၣ်ပှၤတဖၣ်န့ၣ်အခံန့ၣ်လီၤ. နသုမ့ၢ်ပျးထီၣ်ဝဲဒၣ်ပှၤတဖၣ်န့ၣ်အခံဘျီန့ၣ်ဒီး အိၣ်တ့ၢ်ဂ့ၤကျဲတဘိလၢ နသုကဘၣ်ဟဲက့ၤမၤသံမၤဆါလီၤက့ၤ မၤနၢၤမၤဃီၣ်လီၤက့ၤ နသုပှၤကမျၢၢ်ဖိ မၤသံကွံာ်နသုမိၢ်သုပၢ်နသုဒီပုၢ်ဝဲၢ်သ့ၣ်မတၤတဖၣ်န့ၣ်လီၤ. ဒ်သိးလၢ သုးက့လွံၢ်အဝဲမၤဝဲဒၣ်အခဲအံၤန့ၣ် သုးက့လွံၢ်န့ၣ် အဝဲလဲၤတရံးတရိးလိာ်သးဒီးပယီၤအါဒၣ်ယၤ အသုသူၣ်သးလီၤထီၣ်က့ၤပယီၤဘျီန့ၣ် အဒူသဝီဖိအပှၤကမျၢၢ်ဖိသ့ၣ်ကွၢ်ဝဲဒၣ်တဖျါလၢၤဘၣ် အမဲာ်သၣ်ခံးထီၣ်အသုအီၣ်ဘၣ်ဒီးတသံၣ်တၢ်မူၤတၢ်ဘှီးသ့ၣ်မတၤတဖၣ်န့ၣ် အသုပှၤကမျၢၢ်ဖိသ့ၣ်မတၤတဖၣ်န့ၣ် ဒိသီဝဲဒၣ်တဂၤ နါန့ၣ်ထွံၣ်နါန့ၣ်ထိးန့ၣ် ကနီၤနမါသံဖျိးက့ၤဝဲဒၣ်အဃိန့ၣ် နသုမ့ၢ်ထံၣ်ဝဲဒၣ်လၢ KNU အတၢ်ထုးထီၣ်လံာ်သ့ၣ်မတၤတဖၣ်အံၤ လၢအပံၤအကၠီၣ်လၢအကဲဘျုးကဲဖှိၣ်လၢနသုဂီၢ်န့ၣ်ဒီး နသုကပျးထီၣ်ဝဲဒၣ် KNU ခံ, နသုမ့ၢ်ပျးထီၣ်ဝဲဒၣ် KNU ခံန့ၣ်ဒီး အဝဲ နသုကဘၣ်မၤတၢ်ဆူညါန့ၣ်ဒီး နသုကဘၣ်မၤနၢၤမၤဃီၣ် နသုကဘၣ်မၤသံမၤဆါလီၤက့ၤ နသုပှၤကလုာ်န့ၣ်လီၤ. နသုမ့ၢ်ထံၣ်ဝဲဒၣ်တၢ်လၢ KNU အတၢ်ဖံးတၢ်မၤအကျိၤအကျဲအံၤ တလီၤပလိာ်လိာ်သးဒီး နသုတၢ်ဘၣ်သးန့ၣ်ဘၣ်ဒီး နသုကထုးဖးထီၣ်သးဒီး KNU ဒီး နသုကဟးဃုက့ၤကျဲတဘိဘိလၢ ပှၤလၢအကတူၢ်လိာ်နသု, ပှၤလၢအကဒိးနဲၣ်န့ၢ်နသုကျဲ, ဒ်သိးလၢနသုတၢ်မုၢ်လၢ်ကွၢ်စိ, ဒ်သိးလၢနသုတၢ်မိၣ်န့ၢ်သးလီ, နသုမၤထွဲကသ့အဂီၢ်န့ၣ်မး. မ့ၢ်လၢယဲတဂၤ တၢ်ဟ့ၣ်ကူၣ်ဟ့ၣ်စၢ်ဟ့ၣ်ဖးနသုဒုးမ့ၢ်ဝဲဒၣ်ပှဲၤပှဲၤန့ၣ်လီၤ. နီၢ်ကီၢ်န့ၣ် တၢ်လၢ KNU န့ၣ် အတမ့ၢ်ဒ်အံၤဘၣ်. ပှၤလၢမၤဟးဂီၤတၢ်သ့ၣ်မတၤတဖၣ်န့ၣ် အတမ့ၢ် KNU ဘၣ်. ခီဖျိသးလၢပှၤတဖၣ်န့ၣ် အဝဲအိၣ်ဝဲဒၣ်လၢ KNU တၢ်သိၣ်တၢ်သီပူၤ အတၢ်ပၢတၢ်ပြးပူၤ ဒီးလၢအသုပာ်လီၤသးကဲပှၤဝံတၢ်ကဲတၢ် ကဲခိၣ်ကဲနၢ် အိၣ်ဝဲဒၣ်လၢ KNU အပူၤန့ၣ်ဒီး နကဘၣ်ကိးဝဲဒၣ်လၢ KNU, နမ့ၢ်တကိးလၢ KNU ဘၣ်, နမ့ၢ်ကိးလၢအမံၤအသၣ်ဘျီဒီး အဝဲလဲၤသးဒ်သိးလၢ ယကဲပှၤဖိသၣ် ယလဲၤကိးပှၤသးပှၢ်အမံၤအသၣ်ဒ်န့ၣ် အဝဲတကြၢးဘၣ်မး. ကဲဒ်သိးလၢ ယကဲပှၤဖိသၣ်လၢတလီၤအဲၣ်လီၤကွံဘၣ် ယလဲၤကိးပှၤသးပှၢ်အမံၤအသၣ်ဒ်န့ၣ် အဃိန့ၣ်ဒီး တၢ်လၢပကဘၣ်ကိးဟီဒီး အသုအိၣ်ဝဲဒၣ်လၢ KNU အတၢ်ပၢတၢ်ပြးပူၤဒီး ပကဘၣ်ကိးဝဲဒၣ်လၢ KNU န့ၣ်လီၤ. Okay, တၢ်လၢယကပာ်ဖျါထီၣ်ယတၢ်ထံၣ်သ့ၣ်မတၤတဖၣ်န့ၣ် ကဲဝဲဒၣ်တၢ်ဂ့ၢ်ပှဲၤပှဲၤအံၤလီၤ. ဒီးတၢ်လၢနသုကနၣ်တၢ်လၢယပာ်ဖျါထီၣ်သ့ၣ်မတၤတဖၣ်အံၤ ဒီးနသုထံၣ်ကၠိ နသုကွၢ်ကၠိဖျါ ဒ်သိးလၢယထံၣ်ကၠိ ဒ်သိးလၢယကွၢ်ကၠိဖျါန့ၣ် စ့ၢ်ကီးယၤ တၢ်လၢနသုကနၣ် တၢ်လၢယပာ်ဖျါထီၣ်ယတၢ်ထံၣ်သ့ၣ်မတၤတဖၣ်အံၤန့ၣ် မ့ၢ်အဝးနသုနၢ်ပူၤစ့ၢ်ကီးဧါ, မ့ၢ်အဝဲလီၤပလိာ်လိာ်သးဒီးနသုသူၣ်နသုသးဧါ, မ့ၢ်အဝဲကဲတၢ်တမံၤဃီတခါဃီဒီး နသုတၢ်ထံၣ်ကၠိ နသုတၢ်ကွၢ်ကၠိဖျါန့ၣ် စ့ၢ်ကီးဧါ. အမ့ၢ်ဝးနသုနၢ်ပူၤ အမ့ၢ်လီၤပလိာ်လိာ်သးဒီးနသုသူၣ်နသုသး, အမ့ၢ်ကဲတၢ်တမံၤဃီတခါဃီဒီးနသုတၢ်ထံၣ်ကၠိ နသုတၢ်ကွၢ်ကၠိန့ၣ် သးပ့ၤနီၣ်ဆီၣ်ထံဆး, သးပ့ၤနီၣ်ဆီၣ်နီၤလီၤ, ဒီးသးပ့ၤနီၣ်ဆီၣ်လူၤပျၢ်ဟ့ၣ်န့ၢ်ဘၣ်လၢယၤတက့ၢ်. မ့မ့ၢ်တၢ်ဂီၤမူ EP တဖံန့ၣ်ဒီး ယကပတုာ်က့ၤဖဲဖဲန့ၣ်လီၤ. ပကထံၣ်လိာ်သးတၢ်ဂီၤမူလၢအသီနီတ EP ဒီး မ့ၢ်ယကပာ်ဖျါထီၣ်တၢ်ဂီၤမူမနုၤလဲၣ်, မ့ၢ်ယကဆွံလီၤတၢ်ဂီၤမူမနုၤလဲၣ်, နသုမ့ၢ်အဲၣ်ဒိးထံၣ်ဘၣ်သး, နသုမ့ၢ်အဲၣ်ဒိးသ့ၣ်ညါဘၣ်သးန့ၣ်ဒီး အိၣ်ခိးကနၣ်ဒီးအိၣ်ခိးကွၢ်ဒီးဘၣ်လၢတက့ၢ်. လီၢ်ခံကတၢၢ်န့ၣ်ဒီး စံးဘျုးစံးဖှိၣ်ဘၣ် ဆၢဂ့ၤဆၢဝါဘၣ် မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးပှၢ်မုၣ်ခွါ ယပှၤကလုာ်ကညီပိာ်စီၤသ့ၣ်ကိးဂၤဒဲး မ်တကပှဲၤတၢ်သးခု ကအီၣ်ကအီပှဲၤထီဘိ ဆၢလၢအဂ့ၤထီဘိ ဒီးကပူၤဖျဲးဒီးတၢ်ဆါအၢတၢ်ဆါသီ တၢ်သံတၢ်ဆါ တၢ်မၤနၢၤမၤဃၣ် ကိးမံၤကိးက့ဒဲးဒီး မၤကဲအီၣ်အိၣ်ကိးဒံးနီၢ်ဂၤဒဲးလၢတက့ၢ်န့ၣ် မ့ၢ်ယတၢ်ဆၢဂ့ၤလၢနသုဂီၢ်န့ၣ်လီၤ. တၢ်ဘျုးလီၤ.